စံၣ်တဲၤတဲလီၤန့ၣ် ဖျါဖဲဒၣ်ဖဲ မးသဲအဆၢဒိၣ် 11 အဆၢဖိ 29, ခံထီၣ်ယနီၣ်ယိာ်ဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုအဂီၢ်လီၤ. 21 ဆၢ ဝဲဖျါဝဲဒၣ်ဖဲ လူၤကၣ်အဆၢဒိၣ် 2 အဆၢဖိ 7, ဒီးဆံးစၢ်န့ၢ်အဖိဝဲၢ်ကိပိာ်ခွါ, ဒီးဘိၣ်ဘံဃာ်အီၤလၢတကံးညာ်, ဒီးပူၤမံလီၤအီၤလၢဂီၤဖံးအီၣ်တၢ်အလီၢ်လီၤ. အဂ့ၢ်ဒ်အံၤ, အလီၢ်တအိၣ်ဘၣ်လၢအဝဲသ့ၣ်အဂီၢ်လၢဘျီၣ်ပူၤဘၣ်. လၢကမျၢၢ်အဂီၢ် ထါသးဝံၣ်အသီန့ၣ် 64. ထါသးဝံၣ်အသီန့ၣ် 64, ယ့ၣ်ၡူးအိၣ်ဖျဲၣ်လၢပဂီၢ်. ပှၤဖိသၣ်လၢပဂီၢ်အိၣ်ဖျဲၣ်, ဖိခွါယွၤဟ့ၣ်လီၤပှၤ, ပှၤဟီၣ်ခိၣ်ဖိကဘါအီၤဒီး ကယဲၢ်ကလုာ်လၢထး, ပှၤဟီၣ်ခိၣ်ဖိကဘါအီၤဒီး ကယဲၢ်ကလုာ်လၢထး. အိၣ်ဝဲဒၣ်လွံၢ်ဆၢ ပမ့ၢ်ထံၣ်ပကဆၢထၢၣ်သကိး သးဝံၣ်သကိးကီးဆၢထၢၣ်လီၤ. ဟါလၢအဂ့ၤကိးဂၤဒဲးလီၤ. သးခုစံးဘျုးကစၢ်ယွၤ လၢ ယနီၢ်ကစၢ်ဒၣ်ယဲမ့ၢ် ယသးခုစံးဘျုးကစၢ်ယွၤဖးဒိၣ်ဖးဒိၣ်လီၤ. တၢ်မနုၤလဲၣ်န့ၣ် ကျိဖျဲးဒီတလါ ပသ့ၣ်ညါလၢ ကစၢ်ယွၤဟ့ၣ်ဒံးယၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ယကြၢးဒီးယကစၢ် စံးဘျုးကစၢ်ယွၤ ဒီးစးထီၣ်မ့ၢ်လၢကျိဖျဲးလါနံၤလီၤန့ၣ် တချုးလၢ တၢ်ရဲၣ်တၢ်ကျဲၤတမံၤဘၣ်တမံၤ စးထီၣ်ဒံးအသးန့ၣ် ပျၢ်ဒိၣ်နီၢ်ကစၢ်ဒၣ်ဝဲ အဆဲးကျိးယၤ အတဲဒၣ်ဒီးယၤ တဲဝဲဒၣ် ကျိဖျဲးဒီတလါညါအံၤန့ၣ် အိၣ်ဝဲဒၣ်လွံၢ်နွံညါ အဃိသတးန့ၣ်ဒီး ပကဟံးန့ၢ်သကိးတၢ်ဆၢကတီၢ်တဂၤတနွံတဂၤတနွံ ယအၢၣ်လီၤ ဘူးကတၢၢ်ဒီးအဝဲအခီၣ်ထံးတနွံ အဝဲတဲယၤဝံၤန့ၣ် အဝဲတတဲယၤတၢ်နီတမံၤဒံးဘၣ်. ဒီးလါခံတနွံဘျီဒီး ခံနွံတနွံန့ၣ် အဝဲဆဲးကျိးယၤ ဖဲမုၢ်ဃုနံၤန့ၣ် အဝဲဆဲးကျိးယၤ အဝဲတဲယၤ, နီၢ်ထံတနွံညါအံၤမ့ၢ် နဟံးန့ၢ်တၢ်ဆိၣ်ဂ့ၤမ့ၢ် တဲဝဲဒၣ်. ဘျီန့ၣ်ယဂ့ၢ်လိာ်လီၤ. ယတဲအီၤ ယတကတီၤဘၣ်ယသးအဃိသတးန့ၣ် ယတမၤဘၣ်. Okay တဲဝဲဒၣ် တလိၣ်ဘၣ်. အကတၢၢ်တနွံန့ၣ် နဟံးနီၤ. Okay ယကဟံးဒၣ်ဝဲ ယကကတီၤယသး, ယအၢၣ်လီၤဒ်န့ၣ်. အဃိသတးန့ၣ် ခံနွံတနွံအပူၤန့ၣ် ယတဟံးဘၣ်, ဒီးအဝဲလဲၤပူၤကွံာ်ယၤလံတၢ်ဆိၣ်ဂ့ၤ အိၣ်တ့ၢ်က့ၤအကတၢၢ်တနွံလီၤ. ယမ့ၢ်တဟံးဒီး ဘၣ်သ့ၣ်သ့ၣ်န့ၣ် တၢ်ဆိၣ်ဂ့ၤကလဲၤပူၤယၤတစိၤသးတဲသ့လီၤ. နာ်က့န့ၣ် ကစၢ်ယွၤဘျုးဖှိၣ်လီၤ. အဃိသတးန့ၣ် တနံၤညါအံၤ တဟါညါအံၤ ယဟဲဆၢထၢၣ်ဘၣ်ဒ်လၢသုမဲာ်ညါ စံးဘျုးကစၢ်ယွၤဖးဒိၣ်ဖးဒိၣ်, ဒီးလၢ သရၣ်ဒိၣ်ဟ့ၣ်အတၢ်ဆၢကတီၢ်ဝံၤအလီၢ်ခံန့ၣ်ဒီး ယပာ်သူၣ်ပာ်သးဘၣ် ဒီးပိာ်မုၣ်ကရၢဘၣ်ဟံးစ့ၢ်ကီးတၢ်ရဲၣ်လီၤတၢ်တနွံညါအံၤ, အကတၢၢ်တနွံန့ၣ် ပိာ်မုၣ်ကရၢဘၣ်ဟံးတၢ်ရဲၣ်လီၤ, ဒီးဖဲန့ၣ်န့ၣ် ပိာ်မုၣ်ကရၢခိၣ်ဝဲဆဲးကျိးယၤ အဝဲတဲယၤတနွံညါအံၤ ပပိာ်မုၣ်ကရၢဘၣ်ဟံးတၢ်ရဲၣ်လီၤအဃိသတးန့ၣ် နဟံးန့ၢ်တၢ်ဆိၣ်ဂ့ၤနီၤ, ကဘၣ်စံးကတိၤကစၢ်ယွၤကလုၢ်ကထါ. Okay ယအဲၣ်လီၤ, ဒီးယအဲၣ်လီၤဝံၤဒီး လၢသရၣ်ဒိၣ်တဲယၤန့ၣ် ယကတီၤပာ်တၢ်ကစီၣ်ဖိလၢယကဟ့ၣ်ခီဟ့ၣ်နီၤ ဆူယွၤအပှၤဂီၢ်မုၢ်သ့ၣ်တဖၣ်အအိၣ်, ယကတီၤဃာ်ယသးဂ့ၤဂ့ၤလီၤ. ဒီးဖဲလၢပိာ်မုၣ်ကရၢခိၣ်ဆဲးကျိးယၤဝံၤဒီး အိၣ်ဘှံးနံၤန့ၣ် ပပိာ်မုၣ်ကရၢနဲၣ်ရွဲၣ် အဝဲဟ့ၣ်ယၤတၢ်ဂ့ၢ်မိၢ်ပှၢ်, ဟ့ၣ်ယၤတၢ်ဂ့ၢ်မိၢ်ပှၢ်ဒီး ယကွၢ်လီၤတၢ်ဂ့ၢ်မိၢ်ပှၢ်န့ၣ် ခရံာ်အိၣ်ဖျဲၣ်ဒၣ်တလါ တၢ်လွံၢ်နွံအတီၢ်ပူၤန့ၣ် ယတနၢ်ဟူလၢပကတဲတ့ၢ်မးလၢပှၤကတဲတၢ်ဂ့ၢ်မိၢ်ပှၢ်လၢ ပကရၢမိၢ်ပှၢ်ကွဲးဝဲဒၣ်န့ၣ် တအိၣ်ဒံးဘၣ်. ယဖးကွၢ်တၢ်ဂ့ၢ်မိၢ်ပှၢ်တခါဘၣ်တခါန့ၣ် မုာ်မး, ကဲဂံၢ်ကဲဘါဂ့ၤမး. အဃိသတးန့ၣ်ဒီး ယသ့ၣ်နီၣ်ထီၣ်က့ၤ ခီဖျိလၢပဟဲအိၣ်လၢထံသဘျ့ကီၢ်သဘျ့အံၤအဃိသတးန့ၣ်ဒီး ပတၢ်ဆၢကတီၢ်တၢ်ခွဲးတၢ်ယာ်တအိၣ်အါလၢကဲၣ်ဆိးဘၣ်. အဃိသတးန့ၣ်ဒီး ပတၢ်ဂ့ၢ်မိၢ်ပှၢ်လၢပကရၢမိၢ်ပှၢ်ပာ်လီၤဝဲဒၣ်န့ၣ် တနွံဘၣ်တနွံန့ၣ် ပတနၢ်ဟူဘၣ်ကိးနွံဒဲးဘၣ်. အဃိသတးန့ၣ် ပနၢ်ဟူဘၣ် ပူၤနွံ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 ဒ်န့ၣ် ခီဖျိလၢပတၢ်ဆၢကတီၢ်တအိၣ်ဘၣ်အဃိသတးန့ၣ်, အဃိသတးန့ၣ်ဒီး ယဖးဝံၤဒီးယဃုထၢက့ၤ တၢ်လွံၢ်နွံအတီၢ်ပူၤန့ၣ် ယဃုထၢထဲတနွံ, ဒီးတဟါညါအံၤ ယကဟ့ၣ်ခီဟ့ၣ်နီၤသု ဒ်ပကရၢမိၢ်ပှၢ် တၢ်ဂ့ၢ်မိၢ်ပှၢ်အိၣ်ဝဲအသိး, တၢ်န့ၣ်ဒီးယဃုထၢဝံၤန့ၣ် ယဆိကမိၣ်ထီၣ် တၢ်ဂ့ၢ်မိၢ်ပှၢ်ဝဲအံၤ မ့ၢ်တအိၣ်လၢပအိၣ်ဘၣ်န့ၣ် တမ့ၢ်လၢတၢ်ဂ့ၢ်သ့ၣ်တဖၣ်အံၤ ပှၤမ့ၢ်တတဲဘၣ်န့ၣ် ပတနၢ်ဟူဘၣ်ဘၣ်. ခီဖျိလၢပတဖးဘၣ်ဘၣ်အဃိ, မ့ၢ်ဂ့ၢ်ဒ်လဲၣ် တၢ်လၢတၢ်ဂ့ၢ်မိၢ်ပှၢ်န့ၣ် ပှၤဟ့ၣ်ဝဲထဲပှၤဘၣ်မူဘၣ်ဒါလီၤ. လၢပအိၣ်လၢဒဲကဝီၤပူၤလံၤလံၤလီၤ. ပှၤဟ့ၣ်ဝဲဒၣ် ပိာ်မုၣ်ကရၢန့ၣ်ခံဘ့ၣ်, ကျဲးစၢးကရၢန့ၣ်ခံဘ့ၣ်, အကဲဒ်လဲၣ်န့ၣ် ပိာ်မုၣ်ကရၢခိၣ်တဘ့ၣ်, ဒီး လံာ်ဟးဝ့ၤဝီၤတဘ့ၣ်ဒ်န့ၣ်, ယဆိကမိၣ်ဖဲအံၤစ့ၢ်ကီးကမ့ၢ်ဒ်န့ၣ်. အဃိသတးန့ၣ်ဒီး ပဝဲလၢမ့ၢ် ပကတဲတ့ၢ်မး တၢ်အိၣ်ဖှိၣ်ဖိန့ၣ် ပတဖးဘၣ်ဘၣ်. ပမ့ၢ်လီၤဘၣ်မူဒါမးပဖးဘၣ်, ဒီးပှၤမ့ၢ်တဲမးပနၢ်ဟူဘၣ်စ့ၢ်ကီး. အဃိသတးန့ၣ်ဒီး ယဲစ့ၢ်ကီးဒ်န့ၣ်လီၤ. ယတဖးဘၣ်နီတထံၣ်ဘၣ်. အဃိသတး ယစံးဘျုး ပနဲၣ်ရွဲၣ်လၢအဝဲ ပပိာ်မုၣ်ကရၢနဲၣ်ရွဲၣ်အဝဲဟ့ၣ်ယၤတၢ်ဂ့ၢ်မိၢ်ပှၢ်ဒီးယဖးကွၢ်ဒီးမုာ်ဂ့ၤမး မုာ်သူၣ်မုာ်သးမး. အဃိသတးန့ၣ်ဒီးယဃုထၢအီၤထဲတနွံ လၢပကဟ့ၣ်ခီဟ့ၣ်နီၤက့ၤသးအကတၢၢ်တနွံလီၤ. အဃိသတးန့ၣ်ဒီး ပမ့ၢ်တဟ့ၣ်ခီဟ့ၣ်နီၤဘၣ်န့ၣ် ပတနၢ်ဟူဘၣ်ဘၣ်အဃိသတးန့ၣ်ဒီး ပတမၤန့ၢ်စ့ၢ်ကီး တၢ်ကစီၣ်ဘၣ်. အဃိသတးန့ၣ်ဒီး ယပာ်လီၤယသးဒ်န့ၣ်ဒီး ယဃုထၢက့ၤလၢ ပကရၢမိၢ်ပှၢ်အတၢ်ဂ့ၢ်မိၢ်ပှၢ် ပိာ်မုၣ်ကရၢတၢ်ဂ့ၢ်မိၢ်ပှၢ်အပူၤလီၤ. တၢ်ဆိကတၢၢ်န့ၣ် စံးဘျုးယွၤဒ်တဲတ့ၢ်အသိး, ဒီးစံးဘျုးပိာ်မုၣ်ကရၢခိၣ် လၢဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်ဒီးပှၤဘၣ်မူဘၣ်ဒါကိးဒံနီၢ်ဂၤဒဲး လၢတဟါညါအံၤ ယဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢကစံးကတိၤဘၣ်ကစၢ်ယွၤကလုၢ်ကထါန့ၣ်လီၤ. တချုးလၢယလဲၤဒံးလၢတၢ်စံးကတိၤကစၢ်ယွၤကလုၢ်ကထါဘၣ်န့ၣ် အဲၣ်ဒိးတဲဆိတၢ်ကတိၤဖိ မဲာ်ညါတစဲးဒ်အံၤလီၤ. ဒီးတနွံအတီၢ်ပူၤ စးထီၣ်လၢနွံဟးထီၣ်, စးထီၣ်လၢမုၢ်တနံၤန့ၣ် ယသ့ၣ်ညါလၢ တၢ်ဘၣ်ယၤတမုာ်ဘၣ်. ဖဲန့ၣ်န့ၣ် ယခိၣ်သၣ်ဃံန့ၣ်ဆါဒီးတနံၤ, ဒီးတနံၤလီၤ. တၢ်လၢယၤယခိၣ်သၣ်ဃံမ့ၢ်ဆါဘျီန့ၣ် ယမၤမနုၤမးတသ့နီတမံၤဘၣ်. အဃိသတးန့ၣ်ဒီး ယဃ့ဘါထုကဖၣ်ကစၢ်ယွၤ, ကစၢ်ယွၤဧၢ, မၤစၢၤယၤ တနွံညါအံၤန့ၣ် တၢ်ဆိၣ်ဂ့ၤသုတလဲၤပူၤယၤတဂ့ၤ. မ့ၢ်ဒၣ်အကတၢၢ်တနွံ လၢအကတၢၢ်တလါအဃိသတးန့ၣ် ယအဲၣ်ဒိးဟံးလီၤ လဲၤပူၤယၤတဂ့ၤ. ယအီချံဒီးယဘါထုကဖၣ်ဒ်န့ၣ်, ဘါထုကဖၣ်တဘၣ်မံယသးဒံးဘၣ်, တဘၣ်မံယသးဒံးဘၣ်န့ၣ်ဒီး ယတဲဒ်လဲၣ်, ယခိၣ်သၣ်ခံဆါဒီး ယကိးတကဲလဲၣ်, ယမၤထီၣ်ယသးဒ်န့ၣ်, ယတဲကစၢ်ယွၤ မ့ၢ်ဆါလၢတၢ်ဂုၤဂၤဒီး ယတူၢ်ကကဲနၤ, ဆိကမိၣ်ဒ်န့ၣ်, မၤတၢ်လံ, ဘၣ်ဒီး မၤဒီးသ့သ့ဘၣ်ဒီး မုၢ်ဆါတနံၤ, ယခိၣ်သၣ်ခံန့ၣ် တဆါအါဘၣ် ဘၣ်ဆၣ်နာ်က့န့ၣ် တမုာ်ဒံးဘၣ်, ပဆါလၢယၢဖၢ, ယဆိကမိၣ်အီၤ မ့ၢ်ဆါလၢယၢဖၢန့ၣ် ယကိးကကဲတစဲးန့ၣ်, အဒီးကစၢ်ယွၤသ့ၣ်ညါယတၢ်ဆိကမိၣ်အသးန့ၣ်, အဝဲဒၣ်ဆါပသ့ၣ်ယၢဖၢဒီး, ယၢဖၢဆါဘျီဒုဒီး, ယခီၣ်ခံခီန့ၣ် ယဆၢထၢၣ်က့ၤတကျၢၤလၢၤဘၣ်, အံၤဒီးတၢ်မၤတခီဒုးသံဒၣ်ဒီး, ဒိလံသးကဒ်န့ၣ်, တဲကစၢ်ယွၤဒီး, ယဘါထုကဖၣ်ယအီလီၤကသံၣ်ဒီး ယအိၣ်ဖျဲၣ်, ဘၣ်တၢ်တခါဒ်ယတူၢ်တကဲဘၣ်နၤဧၢနၤ, ယတူၢ်တပ့ၢ်ဘၣ်, ယမၤတကဲလၢၤဘၣ်, ဘျီဒီးယအိၣ်ဖျဲၣ်, မုၢ်ဆါတနံၤ မၤသးဒ်လီၤ, လါသီတမံၤဒီးလံ ယတတဲကစၢ်ယွၤဘၣ် ဘၣ်ကစၢ်ယွၤသ့ၣ်ညါ, ကစၢ်ယွၤမၤဒ်လဲၣ်, ဟ့ၣ်ပသ့ၣ်ယၤဒီး ယခိၣ်သၣ်ခံတဖျၢၣ်န့ၣ် ဆဲးဖီဘ့ၣ်န့ၣ် မူဘ့ၣ်န့ၣ် ခ့သူဘ့ၣ်န့ၣ် ဝီၤရံၤဘ့ၣ်န့ၣ် ယဆၢထၢၣ်က့ၤတကျၢၤလၢၤနၤန့ၣ်ဒီးအလီၢ်န့ၣ်, တသ့လၢၤဘၣ်ဝဲဒုး တဘၣ်လၢၤဘၣ်, အဃိသတးန့ၣ် ပတၢ်ဆိကမိၣ်န့ၣ် ကစၢ်ယွၤသ့ၣ်ညါဝဲ, ကစၢ်ယွၤဧၢ ယတူၢ်တန့ၢ်နီတခါခါဘၣ်, ယဟ့ၣ်ယၤနီတခါလၢၤဂ့ၤ, ယတဲဒ်န့ၣ်, ဒီးဖဲဖဲန့ၣ်န့ၣ် ယကျဲးစၢးအီကသံၣ်ဒီးယဘါထုကဖၣ်, ယအီကသံၣ်ဝံၤန့ၣ် ယမံ ယမံဝံၤယဂဲၤဆၢထၢၣ်ယအီ ယမံဝံၤဂဲၤဆၢထၢၣ်ယအီ ယမၤဒ်န့ၣ်လီၤ. ဘျီဒီး ယဖိခွါပၢ်တဲယၤဒ်လဲၣ်, အံၤတဲဝဲဒၣ်, နအီပသ့နမံဝံၤဂဲၤဆၢထၢၣ်အီနအီ, အီဝံၤနမံ နမံဝံၤနအီ, ယတဲအီၤ ယတဆိးက့ဘၣ်, တၢ်ဘၣ်ယၤတမုာ်ဘၣ်ဒၣ်လီၤ ယကိာ်ပူၤနဝံၤဒံးမး အဃိသတးန့ၣ် တၢ်ဘၣ်ယၤတမုာ်ဘၣ်လီၤ, ယတဆိးက့နီတစဲးဘၣ်, အဃိသတး တၢ်ပတဆိးက့ဘၣ်ဒီးပကိာ်ပူၤဝံၤဝဲ, တၢ်ဘၣ်ပှၤတမုာ်ဘၣ်တခါဒီးမၤတဘၣ်ဘၣ်, တၢ်န့ၣ်လၢထံကတၢၢ်န့ၣ် ဖဲမုၢ်ယဲၢ်နံၤန့ၣ်ဒီး ပိာ်မုၣ်တြီၢ်ခိၣ်ကိးယၤဖိဒံး တဲဝဲဒၣ်တၢ်, ပသ့ၣ်ညါလၢအဝဲဒၣ် ဒီပုၢ်ဝဲၢ် ဖိခရံာ်မိၢ်ဖိခရံာ်ပၢ်ဘါယွၤ အဝဲကိးယၤဘျီ ယတဲ ယတလဲၤတကဲဒံးဘၣ်, ဝဲန့ၣ်ယအိၣ်ဘှံး, ဒီးတနံၤကျၢၤန့ၣ်ယမံလီၤ, မုၢ်ဆါတနံၤန့ၣ် သးဖှံ, ညါလၢကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါ ဒ်အကြၢးဒီးကစၢ်, စံးဘျုးကစၢ်ယွၤဖးဒိၣ်ဖးဒိၣ်လီၤ. မ့တမ့ၢ်လၢကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါဘၣ်ဒီး တနံၤညါအံၤ ဘၣ်သ့ၣ်ယဟဲဆၢထၢၣ်လၢသုမဲာ်ညါမးတကဲဘၣ်, ယဟဲမးတတုၤနီတစိၤဘၣ်. အဃိသတးန့ၣ် စံးဘျုးကစၢ်ယွၤဖးဒိၣ်ဖးဒိၣ်လီၤ. လၢတၢ်ခဲလၢာ်အပူၤန့ၣ် ဘၣ်စံးဘျုးစံးဖှိၣ်ကစၢ်ယွၤလီၤ. အဃိသတးန့ၣ်ဒီးတဟါညါအံၤ ဒ်ပပှၤပၢၤလီၢ်ဆ့ၣ်နီၤဖးဖျါထီၣ်တ့ၢ်လံဝဲလံာ်စီဆှံအသိးန့ၣ်လီၤ. ခံတီၤဖိ လံာ်လူၤကၣ်အဆၢဒိၣ် 2 အဆၢဖိ 7, ဒီးလံာ်မးသဲအဆၢဒိၣ် 11 အဆၢဖိ 29, အဝဲလံာ်စီဆှံဖိခံတီၤ တၢ်ဂ့ၢ်မိၢ်ပှၢ်လၢယဃုထၢအီၤလၢမုၢ်တဟါညါအံၤန့ၣ် စံးဝဲဒ်လဲၣ်, ဒ်ပကရၢမိၢ်ပှၢ်တၢ်ဂ့ၢ်မိၢ်ပှၢ်ဘၣ်တၢ်ကွဲးပာ်ဝဲအသိး, ပျဲခရံာ်အသကဲးပဝးတဖၣ်အိၣ်ဖျဲၣ်ထီၣ်လၢပပူၤ, ပျဲခရံာ်အသကဲးပဝးတဖၣ်အိၣ်ဖျဲၣ်ထီၣ်လၢပပူၤ. ယဆိကမိၣ်ပှၤကွဲးတၢ်တဂၤအံၤန့ၣ် အတၢ်တိာ်ပူၤအိၣ်ဝဲဒၣ် ဖးဒိၣ်ညါ တတဲဝဲလၢအကတၢၢ်ဘၣ်, တဲဝဲလၢ အိၣ်ဖျဲၣ်ထီၣ်လၢပပူၤ, ယတၢ်တိာ် ယတၢ်ဆိကမိၣ်န့ၣ် ကမ့ၢ်ဝဲဒၣ်လၢ ပသးပူၤ, ဒီးလၢပတၢ်အိၣ်မူအပူၤ, ကမ့ၢ်ဝဲဒ်န့ၣ်. တၢ်ကတိၤလၢညါစံးဝဲဒ်အံၤလီၤ. ကစၢ်ခရံာ်ဟဲလီၤအိၣ်ဖျဲၣ်ထီၣ်လၢမုၣ်ကနီၤစီဆှံထဲတဂၤဧိၤလၢအမ့ၢ်ဝဲဒၣ် မုၣ်ကနီၤနီၢ်မၤရံ, အဝဲဟဲထီၣ်အိၣ်ဝဲလၢအပူၤလီၤ. လၢတၢ်န့ၣ်အဃိဒီး ပဝဲကိးဒံနီၢ်ဂၤဒဲး လၢခရံာ်အိၣ်ဖျဲၣ်ထီၣ်အလါ, ခရံာ်အိၣ်ဖျဲၣ်ထီၣ်အသး, မ်ပကကျဲးစၢးကဲထီၣ်သကိး ပှၤခရံာ်ဖိသ့ၣ်တဖၣ်, ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် လၢအစီဆှံ, မ့ၢ်ဂ့ၢ်ဒ်လဲၣ် ပမ့ၢ်ပှၤဟီၣ်ခိၣ်ဖိ ပတလၢတပှဲၤ ပတစီတဆှံနီတဂၤဘၣ်. တၢ်န့ၣ် ပကကျဲးစၢးကဲထီၣ်သကိး ပှၤစီဆှံ, ဒ်သိးဒီးခရံာ်အသကဲးပဝး အိၣ်ဖျဲၣ်ထီၣ်လၢပပူၤ, ပဟံၣ်ပူၤဃီပူၤ, ဒီးလၢပတၢ်အိၣ်ဖှိၣ်အပူၤ ကသ့အဂီၢ်န့ၣ်တက့ၢ်. လၢတၢ်ဂ့ၢ်ဖိတခါအံၤအပူၤန့ၣ် ပိာ်ထွဲထီၣ်အခံဒီးတၢ်နးဖးဖိ ဒ်လာ်ယဲၢ်အသိးလီၤ. တၢ်နးဖးဖိတၢတဘီန့ၣ်တဲဝဲဒ်လဲၣ်, ပျဲခရံာ်အတၢ်ဆီၣ်လီၤသးအိၣ်ဖျဲၣ်ထီၣ်လၢပပူၤတက့ၢ်. ပျဲခရံာ်အတၢ်ဆီၣ်လီၤသးအိၣ်ဖျဲၣ်ထီၣ်လၢပပူၤတက့ၢ်. လံာ်မးသဲအဆၢဒိၣ် 11 အဆၢဖိ 28 ဒီး 30 စံးဝဲဒ်အံၤ, ပှၤလၢတၢ်ဘှံးအသး ဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယဘိးလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယဘိမ့ၢ်အညီ, ဒီးယတၢ်ဝံတၢ်ယိာ်မ့ၢ်အခွံလီၤ. လံာ်စီဆှံဖိတတီၤအံၤ မၤမံသူၣ်မံသးပသးဒိၣ်မး. အဃိသတးန့ၣ်ဒီး ပသ့ၣ်ညါဘၣ်လၢကစၢ်ခရံာ်နီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢအလၢပှဲၤဒီးတၢ်ဆီၣ်လီၤသးတဂၤလီၤ. အဝဲဟဲလီၤဆူဟီၣ်ခိၣ်န့ၣ် အဝဲကဲထီၣ်ဝဲဒၣ်တၢ်အဒိၣ်အတဲာ်လၢပဝဲနၤယၤခရံာ်ဖိလံၤသ့ၣ်ပျဲၢ်ဘီၣ်သ့ၣ်တဖၣ်အဂီၢ် လၢပကဒိးတၢ်ဆီၣ်လီၤသးလီၤ. အဃိသတးဒီး ပဝဲနၤယၤ လၢမ့ၢ်ခရံာ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး လၢပတၢ်အိၣ်မူပူၤ ပကမူလီၤဂာ်ဒီးခရံာ် လၢမ့ၢ်တၢ်ဆီၣ်လီၤသး ဒ်သိးဒီးပှၤဂၤကထံၣ်ပှၤ လၢ ခရံာ်အတၢ်ဆီၣ်လီၤသးလၢပူၤမ့ၢ်အိၣ်န့ၣ် ပှၤဂၤမ့ၢ်ထံၣ်ပှၤဒီး ကဲထီၣ်တၢ်သူၣ်မံသးမုာ် တၢ်သူၣ်ခုသးခု လၢပှၤဂၤထံၣ်ဘၣ်ပှၤန့ၣ်တက့ၢ်. အဃိသတးန့ၣ်ဒီးလၢခရံာ်အိၣ်ဖျဲၣ်ထီၣ်အလါတဘျီအံၤန့ၣ် သ့ၣ်ညါလီၤ မ့ၢ်ဒၣ်အကတၢၢ်တနွံ ဒီးဆူမဲာ်ညါဆါကီးသီန့ၣ် ကလၢာ်ကွံာ်ဝဲဒၣ်လီၤ. မ်ပဝဲကိးဒံနီၢ်ဂၤဒဲး ပကပျဲခရံာ် အတၢ်ဆီၣ်လီၤသး ဟဲအိၣ်ဖျဲၣ်ထီၣ်လၢပဝဲကိးဒံနီၢ်ဂၤဒဲးအပူၤန့ၣ်တက့ၢ်. ဒီးတၢ်ခံမံၤတမံၤ တဲဝဲဒ်အံၤ, ပျဲခရံာ်အတၢ်အဲၣ်တၢ်ကွံအိၣ်ဖျဲၣ်ထီၣ်လၢပပူၤ, ပျဲခရံာ်အတၢ်အဲၣ်တၢ်ကွံအိၣ်ဖျဲၣ်ထီၣ်လၢပပူၤ. လံာ်ယိၤဟၣ်အဆၢဒိၣ် 15 အဆၢဖိ 11 တုၤလၢ 14 န့ၣ် စံးဝဲဒ်အံၤ, ဒ်သိးယတၢ်သးခုကအိၣ်ကဆိးလၢသုပူၤ, ဒီးသုတၢ်သးခုကလၢထီၣ်ပှဲၤထီၣ်ဒီး, ယစံးဘၣ်တဲဘၣ်လံသုလၢတၢ်န့ၣ်တဖၣ်လံ. အဝဲအံၤမ့ၢ်ယတၢ်မၤလိာ်လၢသုကအဲၣ်လိာ်ကွံလိာ်သုသးသကိးသကိး ဒ်ယအဲၣ်သုအသိးန့ၣ်လီၤ. ပှၤမ့ၢ်ပာ်လီၤကွံာ်အသးသမူလၢတံၤသကိးအဂီၢ်ဒီး, ပှၤတအိၣ်ဘၣ်ဒီးတၢ်အဲၣ်တၢ်ကွံဒိၣ်န့ၢ်အဝဲန့ၣ်နီတဂၤဘၣ်. ဖဲဒၣ်ယမၤလိာ်သုတဖၣ်န့ၣ်, သုမ့ၢ်မၤဒီး, သုမ့ၢ်ယတံၤသကိးလီၤ. ကစၢ်ခရံာ်မၤလိာ်ပှၤတၢ်သ့ၣ်တဖၣ် ပမ့ၢ်မၤဒီး ပမ့ၢ်ကစၢ်ခရံာ်အတံၤသကိးလီၤ. ဒ်လံာ်စီဆှံတဲဘၣ်ပှၤအသိးလီၤ. ကစၢ်ခရံာ်လိၣ်ဘၣ်ဝဲဒၣ်လၢ ပကအိၣ်ဒီးတၢ်အဲၣ်တၢ်ကွံ, ပကဒုးအိၣ်ထီၣ်ပတၢ်အဲၣ်တၢ်ကွံလၢဟံၣ်ပူၤဃီပူၤ, ဒီးပှၤလၢပခိၣ်ပဃၢၤ, ဒီးတကးဒံးဘၣ်လၢပတၢ်အိၣ်ဖှိၣ်အပူၤန့ၣ်တက့ၢ်. ဒ်ကစၢ်ခရံာ်ဒုးအိၣ်ထီၣ်တၢ်အဲၣ်တၢ်ကွံလၢပှၤကိးဂၤဒဲးအဖီခိၣ်အသိးန့ၣ်, ပဝဲကိးဂၤဒဲးလၢပဒိးကိးလီၤသးလၢခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်, ပကမ့ၢ်သကိး ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်လၢ အကျဲးစၢး ပျဲခရံာ်အတၢ်အဲၣ်တၢ်ကွံ အိၣ်ဖျဲၣ်ထီၣ်လၢပပူၤန့ၣ်တက့ၢ်. ဒီးတၢ်သၢဘီတၢ်သၢမံၤတမံၤန့ၣ် တၢ်နီၤဖးသၢဘီတဘီန့ၣ် တဲဝဲဒၣ်ဒ်အံၤ, ပျဲခရံာ်အတၢ်သးကညီၤအိၣ်ဖျဲၣ်ထီၣ်လၢပပူၤတက့ၢ်. ပျဲခရံာ်အတၢ်သးကညီၤအိၣ်ဖျဲၣ်ထီၣ်လၢပပူၤတက့ၢ်. လံာ်မးသဲအဆၢဒိၣ် 12 အဆၢဖိ 7 စံးဝဲဒ်အံၤလီၤ. ဘၣ်ယသးလၢတၢ်သူၣ်ကညီၤတၢ်သးကညီၤ, ဒီးတမ့ၢ်ဘၣ်လၢတၢ်လုၢ်တၢ်ပာ်ဘၣ်. မ့ၢ်ကွၢ်ဖဲလံာ်ဧိၤၡ့အဆၢဒိၣ် 6 အဆၢဖိ 6 န့ၣ် စံးစ့ၢ်ကီးဝဲဒ်န့ၣ်လီၤ. မ့ၢ်ဒၣ်တၢ်လံာ်စီဆှံဖိတဆၢဃီလီၤ. ကစၢ်ခရံာ်အဝဲမ့ၢ်ပှၤလၢအပှဲၤဒီးတၢ်သူၣ်ကညီၤတၢ်သးကညီၤတဂၤလီၤ. မ့ၢ်ဂ့ၢ်ဒ်လဲၣ် အဝဲအိၣ်ဒီးတၢ်သးကညီၤ, သးကညီၤဘၣ်ဝဲဒၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်, ပှၤဖှီၣ်ဖိယာ်ဖိ, ပှၤမုၣ်ကမဲဖိဃဲ, ပှၤမဲာ်ဘျီၣ်, ပှၤနၢ်တအၢ, ပှၤဘၣ်ဆူးဘၣ်ဆါသ့ၣ်တဖၣ်ဒီးပှၤလၢဘၣ်တၢ်ဆါအၢ, ဒီးပှၤလၢ ပှၤလဲၤကပာ်အီၤလၢပှၤတကွၢ်အီၤဘၣ်န့ၣ်, အဝဲဒၣ် သူၣ်ကညီၤသးကညီၤဝဲ, အဝဲအံၤမ့ၢ်တၢ်အဒိၣ်အတဲာ်လၢ ပဝဲခရံာ်ဖိလံၤပျဲၢ်ဘီၣ်လၢပကြၢးကွၢ်လိအီၤန့ၣ်လီၤ. အဃိသတးန့ၣ်ဒီး ပဝဲနၤယၤ လၢမ့ၢ်ခရံာ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး, ပကဒုးအိၣ်ထီၣ်သကိး ပတၢ်သးကညီၤ လၢပှၤလၢအလိၣ်ဘၣ်ပတၢ်မၤစၢၤ ဒ်အလီၢ်အိၣ်ဝဲအသိး, ပကဒုးအိၣ်ထီၣ်သကိးပတၢ်သးကညီၤလၢအဝဲသ့ၣ်အဖီခိၣ်န့ၣ်တက့ၢ်. အဝဲအံၤမ့ၢ် ကစၢ်ခရံာ် လိၣ်ဘၣ်ဝဲဒၣ်လၢ ခရံာ်အိၣ်ဖျဲၣ်လါ, လါဝဲအံၤ လၢပကဒုးအိၣ်ထီၣ်တၢ်သးကညီၤ ဒီးပျဲခရံာ်အသကဲးပဝးလၢမ့ၢ်တၢ်သးကညီၤ အိၣ်ဖျဲၣ်ထီၣ်လၢပပူၤ, အိၣ်ဖျဲၣ်ထီၣ်လၢပဟံၣ်ပူၤဃီပူၤ, ဒီးအိၣ်ဖျဲၣ်ထီၣ်လၢပတၢ်အိၣ်ဖှိၣ်ပူၤ, ဒီးအိၣ်ဖျဲၣ်ထီၣ်လၢပဝဲကိးဒံနီၢ်ဂၤဒဲး ခရံာ်ဖိလံၤပျဲၢ်ဘီၣ်အပူၤန့ၣ်တက့ၢ်. ဒီးတၢ်ကတၢၢ်တမံၤလၢအမ့ၢ်ဒၣ်တၢ်နီၤဖးလွံၢ်ဘီတဘီ, ပျဲခရံာ်အတၢ်မၤဂ့ၤအိၣ်ဖျဲၣ်ထီၣ်လၢပပူၤ, ပျဲခရံာ်အတၢ်မၤဂ့ၤအိၣ်ဖျဲၣ်ထီၣ်လၢပပူၤ. လံာ်မးသဲအဆၢဒိၣ် 12 အဆၢဖိ 12 စံးဝဲဒ်အံၤ, မၤသးဒ်န့ၣ်ဒီး ပှၤကညီတဂၤဂ့ၤန့ၢ်သိတဒုဆံးဒိၣ်လဲၣ်. ဒ်န့ၣ်အသိး, လၢမုၢ်အိၣ်ဘှံးနံၤန့ၣ် ပှၤဂ့ၤမၤတၢ်ဂ့ၤလီၤ. လၢမုၢ်အိၣ်ဘှံးနံၤန့ၣ် ပှၤဂ့ၤမၤတၢ်ဂ့ၤလီၤ. မုၢ်အိၣ်ဘှံးနံၤ မ့ၢ်မုၢ်တနံၤလၢ ပကဘၣ်မၤဂ့ၤတၢ်လီၤ. ဘၣ်ဆၣ်သနာ်က့ ပကထံၣ်ဘၣ်လၢ ဆၢကတီၢ်မုၢ်မဆါတနံၤညါအံၤ ပဝဲခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် တုၤမ့ၢ်လၢပဟဲတုၤလၢထံသၢဘ့ၣ်ကီၢ်သၢဘ့ၣ်အပူၤအံၤန့ၣ် တၢ်အိၣ်ဝဲကလုာ်ကလုာ်လီၤ. ဘၣ်မနုၤအဃိလဲၣ်, ပဟဲတုၤဖဲအံၤဘျီန့ၣ်န့ၣ် တၢ်ဘီၣ်တၢ်ညီလၢပဂီၢ်ခဲလၢာ်လီၤ. တၢ်လၢပလိၣ်ဘၣ်မၤန့ၢ်, တၢ်လၢပအဲၣ်ဒိးအီၣ်ပအီၣ်ဘၣ်, တၢ်တမံၤဂ့ၤတမံၤဂ့ၤန့ၣ် လၢပှဲၤလၢပဂီၢ်ခဲလၢာ်လီၤ. ပမ့ၢ်ဘၣ်တဲန့ၣ် လၢအကလီၤပျဲၢ်လီၤဃိလၢပဂီၢ်န့ၣ် တအိၣ်မးနီတမံၤလဲၣ်. အဃိသတးန့ၣ်ဒီး ပဘၣ်ဘျုးဘၣ်ဖှိၣ်ဖးအါဖးအါန့ၣ် လၢတၢ်န့ၣ်အဃိန့ၣ် ထဲတနံၤလၢအမ့ၢ်မုၢ်အိၣ်ဘှံးနံၤန့ၣ် ပကြၢးမ့ၢ်ပှၤသ့ၣ်တဖၣ်လၢ မၤဂ့ၤတၢ်လီၤ. မၤဂ့ၤတၢ်လၢမနုၤအဃိလဲၣ်. မၤဂ့ၤတၢ်ခီဖျိ တၢ်ထီၣ်သရိာ်စိမိၤ, တၢ်ဘူၣ်သကိးဘါသကိး, တၢ်ဟံးတၢ်မၤဘူၣ်မၤတီၢ် အဝဲအံၤ မ့ၢ်ဝဲဒၣ် ပဝဲခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် ပမူပဒါ လၢပကဘၣ်မၤအီၤလီၤ. ဒ်သိးဒီး ပှၤကထံၣ်ပှၤလၢ ပမ့ၢ်ပှၤလၢအမၤတၢ်ဂ့ၤ လၢမုၢ်အိၣ်ဘှံးနံၤ ဒ်ခရံာ်ဖိတဂၤအသိးအဂီၢ်န့ၣ် တၢ်လၢဖိလၢအိၣ်ဒီးပှၤန့ၣ် ပကဘၣ်ဟ့ၣ်ထီၣ်လီၤ, ပကဘၣ်မၤအီၤလီၤ. အဝဲန့ၣ်မး ပမ့ၢ်မၤအီၤ ပမ့ၢ်ဟ့ၣ်ထီၣ်အီၤန့ၣ်ဒီး ပှၤကထံၣ်ဘၣ်ပှၤ, ပှၤကထံၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး ပသ့ၣ်ညါလီၤ, ပမ့ၢ်ပှၤဟီၣ်ခိၣ်ဖိပဂံၢ်စၢ် ပတလၢပှဲၤနီတဂၤဘၣ်. ဘၣ်ဆၣ်ဒီး ပမ့ၢ်ကွၢ်လၢဆၢကတီၢ်မုၢ်မဆါတနံၤညါအံၤ ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် လၢဃုာ်နးနးယၤယၤ ပတတဲလၢၤဘၣ်. တနီၤလီၤ, တမ့ၢ်ခဲလၢာ်ဘၣ်. တၢ်န့ၣ်ဒီး မ့မ့ၢ်မုၢ်နံၤအဂၤန့ၣ် ပမၤပတၢ်မၤဂ့ၤမး, ပလဲၤပက့ၤပဖံး ပမၤသးလၢပလီၢ်န့ၣ် ပကျဲးစၢးမၤအဂ့ၤကတၢၢ်, ဒီးလၢပဟံၣ်ဖိဃီဖိအဂီၢ်စ့ၢ်ကီး ပမၤအဂ့ၤကတၢၢ်လီၤ. မ့ၢ်ဘၣ်တဲန့ၣ် ဂ့ၤခဲလၢာ်လီၤ. မၤသပှၢ်လီၤ. အဃိသတးန့ၣ်ဒီး ပကသ့ၣ်နီၣ်ထီၣ်က့ၤ ဘၣ်ဆၣ်သနာ်က့ထဲတသီ လၢအမ့ၢ်မုၢ်အိၣ်ဘှံးနံၤန့ၣ် တဘျီတခီၣ် ပဂံၢ်စၢ်ဖးဒိၣ် လၢပကဟဲမၤဂ့ၤတၢ် လၢကစၢ်ယွၤတၢ်လုၢ်ဟံၣ်ပူၤ, အဂီၢ်ပဂံၢ်စၢ်ဖးဒိၣ်လီၤ. အဃိန့ၣ်ဒီး ခရံာ်အိၣ်ဖျဲၣ်အလါတလါအံၤ ပကပျဲတၢ်မၤဂ့ၤ တၢ်လၢအိၣ်ဘှံးနံၤ အိၣ်ဖျဲၣ်ထီၣ်လၢပဝဲခရံာ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲးအပူၤန့ၣ်တက့ၢ်. ပကကျဲးစၢး, ပမၤမ့ၢ်တန့ၢ်သနာ်က့ဒီး ပကကျဲးစၢးတသ့ဖဲအသ့. အဃိသတးန့ၣ်ဒီး မ်ပကပျဲ တၢ်မၤဂ့ၤဝဲအံၤ အိၣ်ဖျဲၣ်ထီၣ်လၢပဝဲကိးဒံနီၢ်ဂၤဒဲးအပူၤန့ၣ်တက့ၢ်. ဒီးတၢ်ကတိၤလၢခံန့ၣ်ကွဲးဝဲဒ်အံၤလီၤ. တလါအံၤန့ၣ် ဒ်အမ့ၢ်ခရံာ်အိၣ်ဖျဲၣ်အလါအသိးန့ၣ်ဒီး ပမၤလိ ဒီးဒုးနၢ်ဟူသကိးလိာ်ပသး, ဒုးသ့ၣ်နီၣ်ထီၣ်သကိးလိာ်ပသး လၢတၢ်ဂ့ၢ်ဖိဖုၣ်ဖုၣ်ဖိလွံၢ်ထံၣ်လွံၢ်မံၤ လၢမ့ၢ်ဘၣ်ဃးဒီးကစၢ်ခရံာ်အသကဲးပဝး, တၢ်လွံၢ်မံၤအံၤန့ၣ် မ့ၢ်ဝဲဒၣ်တၢ်ဆီၣ်လီၤသး, တၢ်အဲၣ်တၢ်ကွံ, တၢ်သးကညီၤ, ဒီးတၢ်မၤဂ့ၤတၢ်. ကြၢးမ့ၢ်တၢ်လၢ ကဘၣ်အိၣ်ဝဲဒၣ်လၢပဝဲပှၤစူၢ်က့ၤနာ်က့ၤခရံာ်, ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်ကိးဂၤဒဲးအပူၤ, ဒီးတဘၣ်မ့ၢ်ထဲလၢ ခရံာ်အိၣ်ဖျဲၣ်တလါအံၤ လါတလါညါအံၤလီၤ. အိၣ်လၢပပူၤမ့ၢ်ဝံၤဒီးဝံၤ တမ့ၢ်ဒ်န့ၣ်ဘၣ်. မ်ကမ့ၢ်ဒၣ်ဝဲ ကိးဆၢကတီၢ်ဒဲး, ကိးနၣ်ရံၣ်ဒဲး, ကိးနံၤဒဲး, ကိးဆၢ, ကိးလဲၤတပူၤဂ့ၤတပူၤဂ့ၤ, ကမ့ၢ်ဒၣ်ဝဲတၢ်ဆၢကတီၢ်ကိးကတီၢ်ဒဲး ကအိၣ်ဒၣ်ဝဲလၢပပူၤနီၤ. အဃိသတးန့ၣ်ဒီး တၢ်ဂ့ၢ်ဖိလွံၢ်မံၤအံၤ မ့ၢ်အိၣ်တ့ၢ်လံလၢပပူၤဒ်န့ၣ်နီၤ, တၢ်ဆိၣ်ဂ့ၤ ဖးဒိၣ်လၢပဂီၢ်လီၤ. အါတက့ၢ်ပှၤလၢအဆ့ၣ်နီၤသ့ၣ်တဖၣ်ကအိၣ်တ့ၢ်လံဝဲ အဃိသတးန့ၣ်ဒီး အိၣ်တ့ၢ်လံန့ၣ် မၤအါထီၣ်, ဒီးမ့ၢ်တအိၣ်ဒံးလၢပပူၤဘၣ်န့ၣ်ခီနီၤ, မ်ပကကျဲးစၢး ဒုးအိၣ်ထီၣ်က့ၤလၢပပူၤ ဒီးပကဒိးန့ၢ်ဘၣ်တၢ်ဆိၣ်ဂ့ၤ လၢပၢ်ကစၢ်ယွၤအအိၣ်န့ၣ်လီၤ. တၢ်န့ၣ်ဒီးတၢ်ဂ့ၢ်ဖိလွံၢ်မံၤအံၤ မ့ၢ်တၢ်လၢအညီလီၤ. ဘၣ်ဆၣ်သနာ်က့ဒီး ပကမၤအီၤန့ၣ် မ့ၢ်တၢ်လၢအကီလီၤ. ဒ်သိးပမၤကန့ၢ်ကသ့အဂီၢ်န့ၣ်, ပကကျဲးစၢး, ဒီးပကထဲးဂံၢ်ထဲးဘါသကိး, ဒီးပကဒုးအိၣ်ထီၣ်သကိးလၢပဝဲနၤယၤ ကိးဒံနီၢ်ဂၤဒဲးအပူၤန့ၣ်တက့ၢ်. လၢခံကတၢၢ် စံးဝဲဒ်လီၤ, မ်ခရံာ်အိၣ်ဖျဲၣ်သးခံစး, ခရံာ်အိၣ်ဖျဲၣ်တၢ်ဃူတၢ်မုာ်, ခရံာ်အိၣ်ဖျဲၣ်တၢ်အဲၣ်တၢ်ကွံ, အပစီၤထံ, အတၢ်ထူးတၢ်တီၤ, ကလီၤဘၣ်လၢ ခရံာ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲးအလိၤထူးထူးတီၤတီၤ, မ့ၢ်တၢ်ဆၢဂ့ၤဆၢဝါဘၣ်သု, ဒီးကလီၤဘၣ်ဝဲဒၣ်ဝဲတုၤလၢတၢ်လၤတၢ်ပှဲၤတစုန့ၣ်တက့ၢ်.